งานแต่ง งานแต่งครูบี งานแต่งครูบีနီၤ. နညါပကဟဲလၢပှၤဖျီပာ်စၢ်နီၤ, လၢယဟံၣ်ဒၣ်ဝဲနီၤ, အကဲ ครู နီၤ, အကဲ စရၣ်စလိသးနီၤ, အဝဲအကဖျီစၢ်တၢ်တနံၤညါ ပကလဲၤဒုးကွၢ်ဒီပုၢ်ဝဲၢ်နီၤ, လၢပှၤလၢအံၤပာ်နၤဖျီစၢ်မး บรรยากาศ မၤစၢ်ဒ်လဲၣ်ဒ်လီၤနီၤ, လၢဆံမူလ့နီၤ. วันนี้นะคะ เพิ่งจะพาเพื่อนๆ นะคะ มาดูบรรยากาศการแต่งงานของคริสเตียนนะคะ แล้วก็คนบนดอยเนาะ ของกะเหรี่ยงเนาะ ว่าบรรยากาศมันจะเป็นยังไงเนาะ. ပကလဲၤကွၢ်ဒီးစ့ၢ်ကီးနီၤ, ဒီပုၢ်ဝဲၢ်ကွၢ်ဒီး ကမၤစၢ်လဲၣ် ပှၤထီၣ်ပှၤလၢအံၤပာ်န့ၣ် အလီၤဆီဆံးကဲခီ မ့တမ့ၢ်ဒ်လီၤနီၤ, လၢပှၤခရံာ်ဖိနီၤ. Okay လဲၤ Okay လဲၤထီၣ်လံ. ယတဂၤတဂၤဂ့ၤဒိၣ်မးလီၤ. နၤန พร้อม လၢ နဘၣ်မၤဒ်လဲၣ်. အစ့ဘၣ်ဘျီလံ. ဆီ พร้อม လံ ဘၣ်လံ. နၤနဘၣ်ဖီဃာ်ဒ်လဲၣ်, စုဖျီမ့ၢ်ဧါ, ကဘၣ်ထီၣ်လၢမိၢ်ကစၢ်ဖိမုၣ်အဒၢး လဲၤ. မ့ၢ်ဂၤန့ၣ် คนขับรถ နီၤ, โชเฟอร์ ကပၤ နစရၣ် ဒီးဟဲထီၣ်တုၤလၢကၠီဘၣ်ယွၤပူၤလံနီၤ, ဒိတၢ်က့ၤတၢ်ဂီၤ, ဒီးတ့လီၤက့ၤတၢ်ပရၢအဒၢနီၤ, လၢတၢ်ပူၤလၢ မိၢ်ကစၢ်ပာ်လီၤဝဲန့ၣ် ပဟဲတ့လီၤဝဲပှီၤပှီၤပှီၤနီၤ, ဒီပုၢ်ဝဲၢ်န့ၣ် နကွၢ်န့ၣ် ကနီၤ ကနီၤ, တ့လီၤဆံးဒ့ဆံးနီၤ, ဒ့ခါလၢ ဒီးပှၤဟဲထီၣ်ရုရုနီၤ, ဟဲထီၣ်အါနီၤ, ပှၤကညီဟဲအါနီၤ, ဒီပုၢ်ဝဲၢ်ဟဲလၢလဲၣ်လၢလီၤနီၤ, စဘျုးပာ်နီၤ, လၢအံၤတကျါန့ၣ် ကဲဝဲဒၣ်ပိာ် တလါမိၢ်ပိာ်မုၣ်အဂီၢ်မီၢ်စ့ၢ်ကီးနီၤ, အံၤခါန့ၣ် ကလဲၤထီၣ်လီၤနီၤ, စရၣ်ဒိၣ်ဒီး တလါမိၢ်ပိာ်ခွါနီၤ, ဒီးအံၤတပၤန့ၣ် တလါမိၢ်ပိာ်မုၣ်နီၤ, ဒီးတၢ်ဖှံဖီစ့ၢ်တဖၣ်န့ၣ် ပကဟဲဒုးကွၢ်ဒီးလၢ ပိာ်မုၣ် တလါမိၢ်ပိာ်မုၣ်အဂီၢ်မီၢ်နီၤ, အံၤစ့ၢ်ကီးခဲလၢာ် မုၢ်ကနီၤခဲလၢာ်လီၤနီၤ, တထီၣ်ပှၤဒံးနီတဂၤဘၣ် အံၤကျါအံၤန့ၣ်ဒုး ဒီးခါန့ၣ် လဲၤဆှီတၢ်စိဘိနီၤ, ဒီပုၢ်ဝဲၢ်ယတဒိအါအါမး, ဒီးပကဟဲဒိဒီးနၤလၢ တလါမိၢ်ပိာ်မုၣ်ပၢၢ်ထီၣ်ဒီးတထံၣ်နီၤ. ဒီးခဲခဲန့ၣ် တလါမိၢ်ပိာ်မုၣ်ပိာ်ခွါလဲၤထီၣ်တုၤလၢတၢ်မဲာ်ညါလံနီၤ, ဒီးပကမၤတၢ်ဖျီစ့ၢ်တဖၣ်န့ၣ်မး, ဒီးယတန့ၢ်ဒိးန့ၣ်နီၤ, ဝံသးစူၤစ့ၢ်နီၤ, နကွၢ် ဟဲကွၢ်တကွၢ်လၢအံၤန့ၣ်န့ၣ် ပှၤကညီဟဲရၤနီၤ, အပုၢ်အဝဲၢ်စရၣ် အါတီနီၤ, ဟဲလၢခရူဘံဒီးဖံမီအါတၢ်န့ၣ် အါဒိၣ်မးလီၤနီၤ. ทุกครั้งที่คอยกอดฉัน ในวันที่ปัญหาถาโถมเข้ามาใส่ จะตอบแทนความรักที่ฉันได้จากเธออย่างไร ก็รู้ดีว่ามากพอ และขอทำให้ดีที่สุด ဒီးခါန့ၣ်ကမ့ၢ်ဝဲဒၣ် ของชำร่วย နီၤ, လၢကဲတၢ် present စ့ၢ်တဖၣ်န့ၣ်နီၤ, လၢတလါမိၢ်ပိာ်မုၣ်ပိာ်ခွါ ကတဲာ်ကတီၤဝဲနီၤ, ဒီး cake အိၣ်ကဲနီၤ, တလါမိၢ်ပိာ်မုၣ်အဂီၢ်စ့ၢ်ကီးန့ၣ်ခီဝဲနီၤ, ဒီးခဲအံၤန့ၣ် တၢ်ရဲၣ်တၢ်ကျဲၤဘျံးလီၤ. ขอให้ได้รับเดินทางด้วยความปลอดภัยทุกท่านนะคะ ဒီးခဲခဲန့ၣ် က့ၤလီၤဝံၤလံ, က့ၤလီၤလံနီၤ, ဖျီစးဝံၤလံ, ဒီးကက့ၤလီၤရုရုရုလံနီၤ, နကွၢ်န့ၣ် ဒီပုၢ်ဝဲၢ်ပှၤကညီဟဲရၤဒိၣ်မးနီၤ, ပှၤအဲၣ်ခရူဘံဒီးဖံမီဒဲးအါနီၤ, ပုၢ်ဝဲၢ်န့ၣ်ဟဲအါဒိၣ်မးနီၤ, ဟဲ ร่วมงาน ရၤနီၤ, ဒီးခဲခဲန့ၣ် ပကဟဲဒိးစ့ၢ်ကီးစကံးစ့ၢ်ကီးတၢ်ဂီၤဒီး တလါမိၢ်ပိာ်မုၣ်ပိာ်ခွါနီၤ, ဒိးဒီးစရၣ်စမါစ့ၢ်တဖၣ်န့ၣ်နီၤ, ဒီးယတခါန့ၣ် ကဲဝဲဒၣ်ပၢ်ဟဲကံၣ်ဒီးစံးခဲနီၤ, လၢဒ့ဝံၤဟဲထဲလီၤဖဲန့ၣ် တဲလၢန့ၣ် ဟဲ ร่วมงาน န့ၣ်ခါ ယကိးတဘၣ်နီၤ, ဒီးယခါန့ၣ် ပကဟဲဟ့ၣ်က့ၤတၢ် present လၢပှၤလၢဟဲ ရ့လိာ်မုာ်လိာ်လၢတၢ်တနံၤညါသ့ၣ်တဖၣ်နီၤ. မုၣ်ကနီၤဖျိတဂၤန့ၣ် နံၣ်ဃိးနံၣ်ဃဲးတၢ်မုၢ်ဒိၣ်မးလီၤနီၤ. ပှၤအါနီၤန့ၣ် ယကဒုးကွၢ်နီၤ ဒီပုၢ်ဝဲၢ် ပှၤညီဟဲတၢ်အါဒိၣ်မးန့ၣ် ဒိးစ့ၢ်ကီးတၢ်ဂီၤခါန့ၣ် တလၢမိၢ်ပိာ်မုၣ်ပိာ်ခွါမိၢ်ပၢ်နီၤ အံၤမိၢ်ပၢ် မုၣ်ကနီၤ မုၣ်ကနီၤ အံၤခါန့ၣ် မုၣ်ကနီၤနီၤ. ဒီးခဲခဲန့ၣ်န့ၣ်ဒီး အိၣ်က့ၤလီၤလၢဒိးစ့ၢ်ကီးစ့ၢ်ကီးတၢ်ဂီၤနီၤ. นี่นะคะ ก็อยากจะอวยพรพี่บีกับพี่มอสนะคะ ขอพระเจ้าอวยพรพี่บีกับพี่มอสนะคะ ในหน้าที่การงาน แล้วก็ชีวิตคู่ครอบครัวใหม่นะ ตั้งแต่วันนี้ขอให้อยู่ด้วยกันไปนานๆ นะคะ จนแก่เฒ่า มีลูกเต็มบ้านหลานเต็มเมืองนะคะ လၢခံကတၢၢ်န့ၣ် ပကဒိးစ့ၢ်ကီးက့ၤပဂီၤထံ မုၣ်ကနီၤဖိသ့ၣ်တဖၣ်န့ၣ် မုၣ်ကနီၤန့ၣ် မုၣ်ကနီၤလီၤကီလဲၣ်နီၤ. ပံၤလံနီၤ ပကက့ၤဒီးကဟဲယိၤ ပခွံဖီနီၤ ပှၤလၢဝဲတၢ်တၢ်န့ၣ်လီၤ. ပှၤန့ၣ်မံၤလၢဖံဒါနီၤ ဖံဒါတၢ်န့ၣ် ဒီပုၢ်ဝဲၢ် ဒီးပှၤဖျီပသးခဲခဲန့ၣ် ဝံၤလံနီၤ လၢခရူဘံဒီးဖံမီၣ်နီၤ ဝံၤလံ ခဲခဲန့ၣ် ပဒိးလီၤနၤ တဆံးကိးဆံးကဲလီၤလီၤနီၤ ပတဒိးခဲလၢာ်ဘၣ်နီၤ. ဒီးအံၤန့ၣ်ပှၤလၢ ပှၤထီၣ်ပှၢ်နီၤ ပှၤဖျီပသးလၢကစၢၢ်ခိၣ်န့ၣ် မၤသးဒ်သိးနီၤ ဂ့ၤကဲနီၤ. မ်ကစၢ်ယွၤကဆိၣ်ဂ့ၤနၤကိးနီၢ်ဂၤဒဲးနီၤ bye bye.